ဂီၤလၢအဂ့ၤကိးဂၤဒဲးနီၤ. တနံၤညါအံၤန့ၣ် ယအဲၣ်ဒိးတဲဟ့ၣ်ဂံၢ်ဘါ သူၣ်ဘီၣ်သးစၢ် ဖိဒံဖိသၣ်လၢအဒိၣ်ထီၣ်လၢခဲတဖၣ်, ယအဲၣ်ဒိးတဲဒ်သိးလၢဖိဒံဖိသၣ် သူၣ်ဘီၣ်သးစၢ်လၢအဒိၣ်ထီၣ်ခဲတဖၣ်န့ၣ် လီၤလီၤဆီဆီ ပှၤလၢဟဲဒိၣ်ထီၣ်လၢထံချၢကီၢ်ချၢ ထံဂုၤကီၢ်ဂၤ ဒိၣ်ထီၣ်ဘၣ်လၢ ထံဒိၣ်ကီၢ်လဲၢ် တၢ်လဲၤထီၣ်လဲၤထီအဆၢကတီၢ် သူၣ်ဘီၣ်သးစၢ်ဒ်သိးသ့ၣ်တဖၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါသုလၢ သုကဂုာ်ကျဲးစၢး မၤဂ့ၤကတၢၢ် လၢသုတၢ်မၤလိအပူၤမ့ၢ်ဂ့ၤ, လၢသုတၢ်အိၣ်မူတၢ်ဒိၣ်ထီၣ်ဆူမဲာ်ညါအဂီၢ်မ့ၢ်ဂ့ၤ, လၢသုဟံၣ်ဖိဃီဖိအဂီၢ်မ့ၢ်ဂ့ၤလီၤ. ယအဲၣ်ဒိးဟ့ၣ်သုတၢ်ကတိၤသၢထံၣ် လၢသုကကြၢးပာ်သူၣ်ပာ်သးအိၣ်မူမၤထွဲ စးထီၣ်ခဲအံၤဒီးဆူညါ တုၤလၢသုတၢ်မုၢ်လၢ်လၢပှဲၤတစု. တၢတထံၣ်န့ၣ် ယအဲၣ်ဒိးတဲသုလၢ ပာ်ဂံၢ်ပာ်ဘါယွၤ, ပာ်ယွၤလၢနီၣ်ဂံၢ်တၢလၢသုတၢ်အိၣ်မူအပူၤ, တဂၤလၢသုတၢ်စူၢ်တၢ်နာ်န့ၣ် ပာ်လုၢ်ပာ်ပှ့ၤပာ်ဒိၣ်ပာ်ကဲသုတၢ်စူၢ်တၢ်နာ် တချုးသုမၤတၢ်တမံၤလၢ်လၢ်န့ၣ် ဃ့ဆိလၢယွၤ, ပာ်ယွၤလၢနီၣ်ဂံၢ်တၢ, ကစၢ်ယွၤမ့ၢ်ပှၤမၤတၢ်သ့ခဲလၢာ် လၢကမၤစၢၤနၤ, လၢကကျဲၤဆိတၢ်လၢနဂီၢ်, လၢနတၢ်လဲၤဆူမဲာ်ညါအဂီၢ်လီၤ. ခံထံၣ်တထံၣ်န့ၣ် အဲၣ်နဟံၣ်ဖိဃီဖိ. ယအဲၣ်ဒိးတဲသုလၢ အဲၣ်သုဟံၣ်ဖိဃီဖိ, ပာ်လုၢ်ပာ်ပှ့ၤသုဟံၣ်ဖိဃီဖိ, ထီဘိန့ၣ်ဆိကမိၣ်သ့ၣ်ညါလၢ သုမိၢ်သုပၢ်န့ၣ်မ့ၢ်ပှၤဒ်လဲၣ်, အတၢ်အဲၣ်လၢသုဖီခိၣ်န့ၣ် အလုၢ်အပှ့ၤအိၣ်ထဲလဲၣ်, သုဒီပုၢ်ဒီဝဲၢ်န့ၣ်မ့ၢ်ပှၤလၢအအဲၣ်သုဒ်လဲၣ်, ဆိကမိၣ်က့ၤ. ဘၣ်မနုၤအဃိယတဲဒ်လဲၣ်န့ၣ် ပှၤအိၣ်ဝဲဒၣ်တနီၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့ ဒိၣ်ထီၣ်လၢထံဂုၤကီၢ်ဂၤ တၢ်လဲၤထီၣ်လဲၤထီအဆၢကတီၢ် အိၣ်ဒီးတၢ်သ့တၢ်ဘၣ်, သးပ့ၤနီၣ်က့ၤကစၢ်ယွၤ, သးပ့ၤနီၣ်အဲၣ်အဟံၣ်ဖိဃီဖိ ပာ်လုၢ်ပာ်ပှ့ၤအဟံၣ်ဖိဃီဖိ. အဃိန့ၣ် ယအဲၣ်ဒိးတဲသုလၢအဲၣ်သုဟံၣ်ဖိဃီဖိ, တဘၣ်သးပ့ၤနီၣ်သုဟံၣ်ဖိဃီဖိတဂ့ၤ. ဘၣ်မနုၤအဃိယတဲဒ်လဲၣ်န့ၣ် မိၢ်ပၢ်တနီၤန့ၣ် တမ့ၢ်ပှၤလၢအသ့အဘၣ် ကျၢၤပှၤကျိာ်ပှၤကျါဘၣ်. ဘၣ်ဆၣ်ဒီး ဟဲအိၣ်လၢပှၤထံပှၤကီၢ် ဖဲတၢ်သ့တၢ်လၢ်လၢအအိၣ်ဒီးန့ၣ် အဝဲသ့ၣ်ဂုာ်ကျဲးစၢးဝဲ. ပှၤပှ့ၤဟံးန့ၢ်န့ၣ် အဝဲသ့ၣ်ပှ့ၤဟံးန့ၢ်, ပှၤပှ့ၤကါန့ၢ်န့ၣ် အဝဲသ့ၣ်ပှ့ၤကါန့ၢ်. သုဒိၣ်ထီၣ်ဘၣ်လၢမိၢ်ပၢ်ဒ်အံၤသိးသ့ၣ်တဖၣ်န့ၣ် အတၢ်အဲၣ်လၢပှဲၤလၢသုဖီခိၣ်အဃိန့ၣ် သုအိၣ်ဘၣ်လၢဟံၣ်ပူၤ, သုဒိးဘၣ်ကါ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်ထံဒိၣ်ကီၢ်လဲၢ် ပှၤထူလံၤဖိဒၣ်လဲာ်န့ၣ် ခီဖျိလၢတအဲၣ်ကစၢ်ယွၤတသ့ၣ်ညါယွၤဘၣ်, တပာ်လုၢ်ပာ်ပှ့ၤအဟံၣ်ဖိဃီဖိ တအဲၣ်အမိၢ်အပၢ်အပုၢ်အဝဲၢ်ဘၣ်အဃိန့ၣ် တနီၤနီၤန့ၣ် ဟံၣ်ဒၣ်လဲာ်တအိၣ်ဘၣ်, တနီၤနီၤန့ၣ် ကါဒၣ်လဲာ်တအိၣ်ဘၣ်. အဃိန့ၣ် သုဝဲလၢသုဒိၣ်ထီၣ်ဘၣ်လၢထံဂုၤကီၢ်ဂၤ, သုဒိၣ်ထီၣ်ဘၣ်လၢတၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီအဆၢကတီၢ်န့ၣ် ပာ်လုၢ်ပာ်ပှ့ၤ အဲၣ်သုဟံၣ်ဖိဃီဖိ, ပာ်လီၤသုသးလၢ ယမိၢ်ယပၢ်န့ၣ် တသ့ပှၤကျိာ်ပှၤကျါဘၣ်, ဘၣ်ဆၣ်ဒီး ပှ့ၤဟံးန့ၢ်, ပှ့ၤကါန့ၢ်, ယအိၣ်ဘၣ်လၢဟံၣ်ပူၤ ယဒိးဘၣ်ကါ. သုဝဲန့ၣ်ဂုာ်ကျဲးစၢးအဂ့ၤကတၢၢ်. သုမိၢ်သုပၢ်ပှ့ၤဟံးန့ၢ်တဖျၢၣ်န့ၣ် သုဝဲန့ၣ်သုပှ့ၤကန့ၢ်ခံဖျၢၣ်သၢဖျၢၣ်. သုမိၢ်သုပၢ်ပှ့ၤကါတခိၣ် အလုၢ်အပှ့ၤမ့ၢ်အိၣ်ဖဲ 2 ကလး 3 ကလးန့ၣ် သုဝဲပှ့ၤကန့ၢ်သၢခိၣ်လွံၢ်ခိၣ် အလုၢ်အပှ့ၤကအိၣ်လၢ 7 ကလး 8 ကလး. သုဘၣ်ထိၣ်သတြီၤသးဒီးသုမိၢ်သုပၢ်လၢတၢ်လဲၤထီၣ်လဲၤထီအကျဲ. သုမိၢ်သုပၢ်တမ့ၢ်ပှၤသ့ပှၤဘၣ်, တဒိၣ်ထီၣ်ဘၣ်လၢထံကီၢ်လဲၤထီၣ်လဲၤထီဘၣ်. ဘၣ်ဆၣ်ဒီးပှ့ၤဟံၣ်ပှ့ၤကါန့ၢ်အသိးန့ၣ် ဂုာ်ကျဲးစၢးဝဲအဲၣ်ဘၣ်သု. သုဝဲသုဒိၣ်ထီၣ်လၢတၢ်လဲၤထီၣ်လဲၤထီဆၢကတီၢ်အဃိန့ၣ်ဒီး ဂုာ်ကျဲးစၢးလၢအဂ့ၤကတၢၢ် မုၢ်တနံၤန့ၣ် ကဲထီၣ်က့ၤတၢ်ဘျုးတၢ်ဖှိၣ်လၢနမိၢ်နပၢ် နဟံၣ်ဖိဃီဖိ နဒီပုၢ်ဒီဝဲၢ်အဂီၢ်. သၢထံၣ်တထံၣ်, ဆိကမိၣ်စံးလီၤနသး နီတဘျီတဂ့ၤလၢနတၢ်အိၣ်မူပူၤ. ပှၤဂၤမ့ၢ်ထံၣ်နၤဒ်လဲၣ်ဒ်လဲၣ် သနာ်က့ဒီးသ့ၣ်ညါထီဘိလၢ ကစၢ်ယွၤမ့ၢ်ပှၤနီၣ်ဂံၢ်တၢ လၢကမၤစၢၤနၤလၢနတၢ်အိၣ်မူတၢ်လဲၤထီၣ်လဲၤထီအကျဲ, နဟံၣ်ဖိဃီဖိ ကမ့ၢ်ပှၤလၢအဲၣ်နၤဒီးမၤစၢၤနၤဖဲနတူၢ်ဘၣ်တၢ်တမံၤလၢ်လၢ်န့ၣ် အဝဲသ့ၣ်ကကဲထီၣ်တၢ်ဂံၢ်တၢ်ဘါအဂ့ၤကတၢၢ်လၢနဂီၢ်. နကစၢ်န့ၣ်ဆိကမိၣ်စံးလီၤနသးနီတဘျီတဂ့ၤ. ပာ်လီၤနသးလၢ ပှၤမၤန့ၢ်န့ၣ် ယမၤကဘၣ်န့ၢ်, ပှၤလဲၤသ့န့ၣ် ယလဲၤကဘၣ်သ့, ဂုာ်ကျဲးစၢးအဂ့ၤကတၢၢ်. အဒိ, ဒ်သိးပှၤထူဘီတဖုလီၤ. ဒ်သိးနထူဘီနလိာ်ကွဲအသိးလီၤ. နထူဘီကလဲၤ နံၣ်တကိးအဂီၢ်န့ၣ် နကဘၣ်ဂုာ်ကျဲးစၢး နဘၣ်တူၢ်ဆါခီၣ်ဆါသး နကလီၤဃံၤပှဲၤဘျီလဲၣ်, နဘၣ်ဒိဘၣ်ထံးပှဲၤဘျီလဲၣ်, နလီၤဘှံးထဲလဲၣ်, ဆိကမိၣ်ထီၣ် တၢ်ဂုာ်ကျဲးစၢးလၢတၢ်မၤလိစ့ၢ်ကီးဒ်န့ၣ်လီၤ. တဘျီတခီၣ်န့ၣ် နသးကလီၤဘှံး, တဘျီတခီၣ်န့ၣ် နကဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ် ဘၣ်ဆၣ်ဒီး ဟ့ၣ်အဆူနီတဘျီတဂ့ၤ. ဆိကမိၣ်စံးလီၤနသးနီတဘျီတဂ့ၤ. လံာ်မးသဲတဲဝဲဒၣ်, ဃ့တၢ်တက့ၢ်ဒီးတၢ်က့ၤသုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်ဒီးတၢ်ကိးတၢ်န့ၣ်သုဂီၢ်လီၤ. မးသဲအဆၢဒိၣ် 7 ဆၢဖိ 7 စံးဝဲဒ်န့ၣ် တၢ်လၢသုတသ့ၣ်ညါဘၣ်န့ၣ်, တၢ်လၢသုတနၢ်ပၢၢ်ဘၣ်န့ၣ်, သုကဘၣ်ဃ့တၢ်မၤစၢၤ ပှၤလၢသုခိၣ်သုဃၢၤ သုမိၢ်သုပၢ်, ပှၤလၢအသ့န့ၢ်သု, နမ့ၢ်ဃ့န့ၣ် နကန့ၢ်ဘၣ်တၢ်စံးဆၢဖဲန့ၣ်, ဒီးကကဲထီၣ်တၢ်ဂံၢ်တၢ်ဘါလၢနဂီၢ်လီၤ. ဃ့တၢ်တက့ၢ်ဒီးတၢ်က့ၤသုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. သုမ့ၢ်ဃုပှၤလၢအတၢ်အိၣ်မူလဲၤထီၣ်လဲၤထီ, သုမ့ၢ်ဃုပှၤလၢအတၢ်သ့တၢ်ဘၣ်အိၣ်, သုမ့ၢ်ဃုပှၤလၢအတၢ်အိၣ်မူဖျိစိန့ၣ်, သုတၢ်အိၣ်မူန့ၣ် ကဖျိစိကလဲၤထီၣ်လဲၤထီ, သုတၢ်အိၣ်မူကတီၢ်ထီလီၤ. သုမ့ၢ်ဃုပှၤလၢအတဂ့ၤဘၣ်, တံၤသကိးလၢအတဂ့ၤဘၣ်, သူတၢ်မူၤတၢ်ဘှီး, အိၣ်မူဖဲအသး, တသ့ၣ်ညါယွၤ, သ့ၣ်ညါဟံၣ်ဖိဃီဖိ, အိၣ်မူဒါအသးန့ၣ် သုတၢ်အိၣ်မူကမၤအသးဒ်န့ၣ်လီၤ. တၢ်လၢသုဃုန့ၣ် သုကဘၣ်ဃုတၢ်လၢအလဲၤထီၣ်လဲၤထီအကျဲ, ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်ဒီးတၢ်ကိးတၢ်န့ၣ်သုဂီၢ်လီၤ. သုမ့ၢ်ဒိတကျိၤတၢ် တၢ်မၤစၢၤအကျိၤအကျဲကအိၣ်ဝဲကလုာ်ကလုာ်, လၢသုတၢ်အိၣ်မူကလဲၤထီၣ်လဲၤထီ လၢပှၤထံပှၤကီၢ်အံၤ, လိၣ်ဒၣ်လၢသုကဘၣ်ဒိတကျိၤတၢ်ဆိၣ်ဂ့ၤအကျဲ, တၢ်လဲၤထီၣ်လဲၤထီအကျဲလီၤ. သုမ့ၢ်တဒိတကျိၤတၢ်ဆိၣ်ဂ့ၤတၢ်လဲၤထီၣ်လဲၤထီအကျဲအီၤန့ၣ် သုတၢ်အိၣ်မူလဲၤထီၣ်လဲၤထီတသ့ဘၣ်. အဃိန့ၣ် ယအဲၣ်ဒိးတုၤ ယအဲၣ်ဒိးတဲသူၣ်ဘီၣ်သးစၢ် ဖိဒံဖိသၣ်လၢအဒိၣ်ထီၣ်လၢခဲတဖၣ်ကိးဂၤဒဲး, စးထီၣ် 2020 လံဒီးဆူမဲာ်ညါန့ၣ် မ်သုကဂုာ်ကျဲးစၢးလၢအဂ့ၤကတၢၢ်. ယတၢ်ကတိၤသၢထံၣ်လၢယတဲသုန့ၣ် မ့ၢ်ကဲဘျုးဒီးဟံးန့ၢ်, မ့ၢ်တကဲဘျုးဘၣ်ဒီး ကွၢ်ဖဲသုသးလီၤ. တၢ်အိၣ်ဒိၣ်ထီၣ်အကျဲန့ၣ် ပမုၢ်လၢ်ဆၢထံၣ် ပပှၤကလုာ်ပပှၤကညီ ပသူၣ်ဘီၣ်သးစၢ်ပဖိပလံၤ ကမၤန့ၢ်ဝဲအဂ့ၤကတၢၢ်ကိးဂၤဒဲး လၢယွၤအဘျုးတၢ်ဆိၣ်ဂ့ၤလီၤ. တၢ်ဘျုး, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.